ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်အံၤတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ ဆီၣ်မစဲး 15 တၢ်ကစီၣ်တခါ, အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် အခိၣ်တီကကးအံၤလၢယိၤကျိာ်တဲဝဲဒၣ် 32 ชาวอินโดลอบข้ามฝั่งจากเมียนมาเข้าไทย เพื่อกลับประเทศ หลังกลุ่มธุรกิจผิดกฎหมายเมียวดีถูกกดดันหนัก အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တဲဝဲဒၣ်လၢပှၤကညီကျိာ်န့ၣ် ပှၤ Indonesia 32 ဂၤ, အဝဲအိၣ်ဝဲဒၣ်လၢရၤမတံတကပၤန့ၣ် ဟဲက့ၤစံၣ်နုာ်ခီဃီၤဝဲဒၣ်လၢယိၤကီၢ်တကပၤ ဒ်သိးဒီး ကက့ၤဝဲဒၣ်လၢအထံလၢအကီၢ်အဂီၢ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဟဲသးခီဖျိလၢ အသုဝဲအတၢ်မၤလီၢ်လၢအမ့ၢ်ဝဲဒၣ်တၢ်မၤလီၢ်လၢကဘၣ်တၢ်သိၣ်တၢ်သီသ့ၣ်တဖၣ်န့ၣ် ဘၣ်တၢ်ဆီၣ်သနံးအီၤနးထီၣ်နးထီၣ်ရုၢ်ရုၢ်ဝံၤအလီၢ်ခံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ဒီးတၢ်ကစီၣ်တခါအံၤန့ၣ်ဒုး ပထံၣ်ဘၣ်လၢအဝဲ ယိၤတၢ်ကစီၣ်လၢမဲဆီးအတၢ်ကစီၣ်သန့ဒုး ဖီၣ်လီၤဝဲဒၣ်လၢမုၢ်ဂီၤလံတဘျုးခါညါ, ဘၣ်ဆၣ်သနာ်က့နီၢ်နီၢ်န့ၣ် ယကွၢ်အဝဲတၢ်ကွဲးလၢ ဆီၣ်မစဲး 15 တၢ်တခါအံၤ မၤသးလီၤဆီဂ့ၤန့ၢ်ပှၤဂၤတစဲးဖိအဃိန့ၣ်ဒီး ယဟံးန့ၢ်ဝဲဒၣ် လၢဆီၣ်မစဲးအတၢ်ကွဲးတခါအံၤန့ၣ်လီၤ. အဝဲကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 19 တၢ 2025 ဖဲမုၢ်ဃ့ၢ်လီၤ 1 နၣ်ရံၣ် အမံးနံး 40 ဖဲအပူၤကွံာ်အံၤန့ၣ်လီၤ. ကဲ, အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ် အဝဲကွဲးဝဲဒၣ်ကကါအံၤတဲဝဲဒၣ် အခိၣ်တီဖးလး ပှၤ Indonesia 32 ဂၤ အသုဝဲဟဲက့ၤခီဃီၤဝဲဒၣ်လၢယိၤကီၢ်တပၤ တဲဝဲ, ဒ်သိးဒီးအဝဲတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ အသုဝဲအတၢ်ဖံးတၢ်မၤလီၢ်န့ၣ်ဒီး ဘၣ်တၢ်ဆီၣ်သနံးအီၤ လၢ BGF ဒီး DKBA သ့ၣ်တဖၣ်တဲဝဲ, အဃိန့ၣ်ဒီး အသုဝဲသ့ၣ်တဖၣ်ဟဲက့ၤစံၣ်ဃီၤဝဲဒၣ်လၢအံၤ, ဒီးယိၤသုး ราชมนู เฉพาะกิจราชมนู န့ၣ်ဒီး အဝဲဘၣ်ဖဲလဲၤ ဃိတၢ်လဲၤဆှၣ်တၢ်ဒီးထံၣ်ဝဲဒၣ်ပှၤသ့ၣ်တဖၣ်အံၤ ဝံၤဘျီန့ၣ်ဒီး သမံသမိးဖီၣ်ဝဲဒၣ်ပှၤသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖးလး တၢ်ကစီၣ်တခါအံၤန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တဂီၤညါအံၤ ဖဲ 19 တၢ 2025 န့ၣ် หน่วยเฉพาะกิจราชมนู အဝဲဒၣ်ယိၤသုးလၢအဟံးမူဒါလၢထံဆၢကီၢ်ဆၢသ့ၣ်တဖၣ်အံၤန့ၣ်ဒီး အဝဲပာ်ဖှိၣ်ထီၣ်လိာ်ဝဲဒၣ်အသးဒီး မဲဆီးအပၢၤကီၢ် ဝံၤဘျီန့ၣ်ဒီး မဲဆီးအတီမီ ဝံၤဘျီန့ၣ် ပၣ်ဃုာ်စ့ၢ်ကီးဒီးပၢပြးသ့ၣ်တဖၣ် အသုဝဲ နုာ်လီၤဟးဆှၣ်တၢ် ပိာ်လီၤအသးခံတပၤ ဘၣ်မူဘၣ်ဒါတဘျုးဖုညါ လဲၤဆှၣ်ဝဲဒၣ်တၢ်လီၢ်န့ၣ် ကိးဝဲဒၣ် บ้านวังตะเคียนใต้ หมู่ที่ 7 ตำบลท่าสายลวด อำเภอแม่สอด จังหวัดตาก တဲဝဲ. ဖဲအသုဝဲဟးဆှၣ်တၢ်အဆၢကတီၢ်ခါန့ၣ် တၢ်ကစီၣ်တဲဝဲဒၣ်လၢ လဲၤဝဲဒၣ်လၢခီၣ်ကျဲပှၤခီထီၣ်ခီလီၤလၢတမ့ၢ်တၢ်လီၤတံၢ်လီၤဆဲးအလီၢ်ဘၣ်တတီၤ ဖဲန့ၣ်န့ၣ်ဒီး အဝဲထံၣ်ဘၣ်ဝဲဒၣ်ပှၤအိၣ်တဖု အိၣ်ဝဲဒၣ်အဂၤတဘျုးဂၤညါ အိၣ်ဝဲဒၣ်ဖဲ လၢတၢ်ခဲကျါန့ၣ် ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်ပာ်ဖျါထီၣ်အသး ဝံၤဘျီန့ၣ်ဒီး ဃိဝဲဒၣ်ပှၤသ့ၣ်တဖၣ်အံၤ သံကွၢ်သမံသမိးဝဲဒၣ်ဝံၤဘျီန့ၣ်ဒီး သ့ၣ်ညါဘၣ်ဝဲဒၣ်ပှၤသ့ၣ်တဖၣ်အံၤ တမ့ၢ်တရူးဘၣ်နၤဧၢ, ကဲဝဲဒၣ်ပှၤ Indonesia သ့ၣ်တဖၣ်ခဲလၢာ်တဲဝဲ, 32 ဂၤန့ၣ် Indonesia ခဲလၢာ်လီၤ. ဒီးပှၤသ့ၣ်တဖၣ်အံၤ အ visa ဒ်တလိၣ်ကးဘၣ်, အ visa တအိၣ်ဘၣ်တဲဝဲ, 32 ဂၤအံၤန့ၣ် အပိာ်ခွါအဂၤ 30 အပိာ်မုၣ်န့ၣ်ခံဂၤလီၤ, လၢပှၤကျါန့ၣ် တဲဝဲဒၣ်ကကန့ၣ်, ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါ သံကွၢ်သမံသမိးဝဲဒၣ်ပှၤ Indonesia 32 ဂၤအံၤန့ၣ် အသုဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲပဝဲဒၣ်ခဲလၢာ် ပ 32 ဂၤန့ၣ် ပမၤတၢ်လၢမၠၣ်ဝတံၣ် လၢတၢ်မၤလီၢ် လၢတၢ်မၤ online အလီၢ်တတီၤတဲဝဲ, ဘၣ်ဆၣ်သနာ်က့န့ၣ်ဒီး ခါခါအံၤခီန့ၣ် ပတအဲၣ်ဒိးမၤတၢ်လၢတၢ်မၤလၢပမၤအီၤလၢၤဘၣ်. အဃိန့ၣ်ဒီး တဲဝဲဒၣ်ပဟးဃုထီၣ်ဝဲဒၣ်ကျဲ တုၤမ့ၢ်လၢတၢ်ဆၢကတီၢ်လီၤဖျဲၣ်လီၤဟိဘျီန့ၣ် ပဟဲစံၣ်ဃီၤဝဲဒၣ်လၢယိၤကီၢ်ဒ်သိးဒီးပကက့ၤလၢပကစၢ်ဒၢးပကစၢ်လီၢ်န့ၣ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ်ဒီး ယိၤသုးပှၤမၤတၢ်ကစီၣ်ကကန့ၣ်, ဝံၤဘျီန့ၣ်ဒီး တဲဝဲဒၣ်တုၤလၢအသုဝဲသ့ၣ်တဖၣ်အိၣ်ခိးတၢ်လၢတၢ်ခဲကျါအဆၢကတီၢ်ခါန့ၣ် တယာ်တဘၣ်ဘၣ်, မ့ၢ်ပှၤကဟဲအိၣ်န့ၢ်အီၤခီဧါ, မ့တမ့ၢ်ဘၣ်ခီန့ၣ်ဒီး မ့ၢ်ကဒိးဖီၣ်အသးလိၤလိၤခီအတဲတဘၣ်ဘၣ်, တုၤမ့ၢ်လၢအသုဝဲသ့ၣ်တဖၣ်ထံၣ်ဝဲဒၣ်ယိၤသုးဘျီန့ၣ်ဒီး အဝဲဒၣ် ပကတဲတ့ၢ်မးလၢယိၤသုးဘၣ်ဖီၣ်တံၢ်ဃာ်ဝဲဒၣ်န့ၣ် ဘၣ်တၢ်သမံသမိးအသုဝဲသ့ၣ်တဖၣ် ဒီးဘၣ်တၢ်ဆှၢအီၤဆူ မဲဆီးပၢၤကီၢ်ရူၢ် ဝံၤဘျီန့ၣ်ဒီး ကဘၣ်တၢ်သံကွၢ်သံဒိးအါထီၣ်အီၤကဒီးဆူမဲာ်ညါတပတီၢ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါန့ၣ် တဲဝဲဒၣ်လၢထံဆၢကီၢ်ဆၢ ယိၤသုးတၢ်ကစီၣ်သ့ၣ်တဖၣ်အဝဲ ပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢ ဖဲအပူၤကွံာ်လါထီၣ် 15 သီန့ၣ်ဒီး ဖဲန့ၣ်န့ၣ်ဒီး ပထံၣ်ဘၣ်လၢ ကညီပှၤစိာ်တၢ်စုကဝဲၤ တဲဝဲဒၣ်ဒ်အမ့ၢ် BGF သ့ၣ်တဖၣ်မ့ၢ်ဂ့ၤ, DKBA သ့ၣ်တဖၣ်မ့ၢ်ဂ့ၤ အသုဝဲကိးဝဲဒၣ်ဂ့ၢ်ဂီၤအူအတၢ်အိၣ်ဖှိၣ်န့ၣ် တဲဝဲ ဒီးကိးဃုာ်စ့ၢ်ကီးဝဲဒၣ်ဒီးတရူးပှၤမၤအီၣ်မုၢ်ကျိၤဝဲၤကွာ်လၢတကဆှဲတကဆှီဘၣ်သ့ၣ်တဖၣ်န့ၣ် အိၣ်ဖှိၣ်ရိဖှိၣ်သကိး ဒ်သိးဒီးကဃဲၣ်လီၤဘၣ်ရှဲက့ၤ တၢ်ဂ့ၢ်ကီလၢအကဲထီၣ်ဝဲဒၣ်လၢထံကီၢ်ခံဘ့ၣ်အံၤအဘၢၣ်စၢၤ ဘၣ်ဃးဒီးတၢ်လံၣ်အီၣ်လီအီၣ် online အတၢ်ဖံးတၢ်မၤသ့ၣ်တဖၣ်လၢအတဖိးသဲစးဘၣ်, တၢ်ဖံးတၢ်မၤလၢ မ့ၢ်တၢ်ဖံးတၢ်မၤတခါလၢမၢနာ်အီၣ်ပှၤကူဖိပှၤကညီဖိ မၤဆူးမၤဆါမၤပယွ့ ပှၤကူပှၤကညီ သ့ၣ်တဖၣ် လၢအအိၣ်ဝဲဒၣ်လၢအသုဝဲသ့ၣ်တဖၣ် အတၢ်အံးထွဲကွၢ်ထွဲအဖီလာ် လၢရၤမတံဟီၣ်ကဝီၤအတၢ်ပၢသ့ၣ်တဖၣ်န့ၣ် ပထံၣ်ဘၣ်လၢအဆၢကတီၢ်ဖဲန့ၣ်အခါန့ၣ်ဒီး တဲဝဲဒၣ်လၢယိၤတၢ်ကစီၣ်မး ဒီးပာ်ဖျါထီၣ်ဝဲဒၣ်လၢအသုဝဲဆီၣ်သနံးဝဲဒၣ် တရူးပှၤဘၣ်မူဘၣ်ဒါ ပှၤဖံးတၢ်မၤတၢ် ပှၤ online ကစၢ်မ့ၢ်ဂ့ၤ ပှၤမၤအီၣ်မုၢ်ကျိၤဝဲၤကွာ်လၢအသုဝဲဟီၣ်ကဝီၤသ့ၣ်တဖၣ်မ့ၢ်ဂ့ၤ ဆူၣ်ထီၣ်ဆူၣ်ထီၣ် အဃိသတးဒီးန့ၣ် ဟ့ၣ်စ့ၢ်ကီးဝဲဒၣ်တၢ်ဆီၣ်သနံး ဆူပှၤသ့ၣ်တဖၣ်အအိၣ်နးထီၣ်နးထီၣ်ရုၢ်ရုၢ်ဝံၤအလီၢ်ခံန့ၣ် တဲဝဲဒၣ် ပထံၣ်ဘၣ်လၢ တၢ်ကီတၢ်ခဲကဲထီၣ်ဒီး တၢ်ကစီၣ်န့ၣ်ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ်တၢ်ကီတၢ်ခဲကဲထီၣ်ဝဲဒၣ်ဒီး တရူးပှၤမၤအီၣ်မုၢ်ကျိၤဝဲၤကွာ်လၢအတဝါတကဆှီဘၣ်သ့ၣ်တဖၣ်အံၤ အဂီၢ်ဒိၣ်မး အဃိသတးဒီးန့ၣ် ဘၣ်တၢ်တယာ်ဝဲဒၣ်လၢ မုၢ်ကျိၤဝဲၤကွာ်တနီၤနီၤ မၤဝဲဒၣ်ဆူမဲာ်ညါ တဘူၣ်လၢၤဘၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. ဘၣ်ဆၣ်သနာ်က့ တၢ်လၢယဘၣ်သးတဲအါထီၣ်တစဲးဖိန့ၣ် ပှၤ 32 ဂၤအံၤန့ၣ် ဟဲက့ၤခီဃီၤဝဲဒၣ်သ့ကလဲၣ်, ဟဲက့ၤဟုၣ်ဝဲဒၣ်န့ၣ် ဟဲက့ၤဟုၣ်ဝဲဒၣ်လၢကျဲဒ်လဲၣ်တခီလဲၣ်. ဘၣ်မနုၤအဃိသတးလဲၣ် ပသ့ၣ်ညါဘၣ်လၢ online အတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤတ့ဃာ်ဝဲဒၣ်ဂီၤပာ်ဒူၣ်ဖးထီဖးယွဲၢ် လၢဂီၤဖးထီဖီခိၣ်န့ၣ် ပှၤကစၢ်လီၤဃာ်ဝဲဒၣ်လီၤပျံၤထးဆှုၣ်သ့ၣ်တဖၣ် ပဲတြီန့ၣ် အိၣ်ဒၣ်တဘ့ၣ်လီၤလၢနကစံၣ်ထီၣ်စံၣ်လီၤအဂီၢ်န့ၣ် ယဆိကမိၣ်သးမ့တမ့ၢ်လၢပှၤပျၢ်ထီၣ်နၤဘၣ်န့ၣ် မ့တမ့ၢ်လၢနပၢၢ်လီၤနကစၢ်သးဘၣ်န့ၣ် မ့တမ့ၢ်လၢကီၢ်ခံဘ့ၣ်တၢ်ဆဲးကျိးလိာ်သး ပှၤမၤစၢၤနၤ ပှၤမၤထူၣ်ဖျဲးထီၣ်နၤ မ့ၢ်တအိၣ်ဘၣ်န့ၣ် လ့ၤတက့ၤ နကစၢ်ထူၣ်ဖျဲးထီၣ်နၤန့ၣ်တသ့ဘၣ် လၢယတၢ်ဆိကမိၣ်န့ၣ်လီၤ. အဃိသတးဒီးန့ၣ် အိၣ်ဒၣ်ကျဲတဘိလီၤ. မ့ၢ်ပှၤပျၢ်ထီၣ်ကွံာ်အသုဝဲသ့ၣ်တဖၣ်ခီဧါ. အဝဲန့ၣ် ယဒုးအိၣ်ထီၣ်တၢ်သံကွၢ်ကကန့ၣ်လီၤ. ဘၣ်မနုၤအဃိသတးလဲၣ် ဒ်သိးယတဲန့ၣ်လီၤ. ပှၤသ့ၣ်တဖၣ်အံၤန့ၣ် အိၣ်လၢ ဂၢၤပူၤ လၢပှၤမၤဃာ်ဝဲဒၣ်ဃံးဃီၣ်ဒီၣ်အိၣ်ဒီးတၢ်သမံသမိးအလီၢ်, အဃိသတးဒီးန့ၣ် မ့ၢ်အိၣ်စံၣ်ထီၣ်ဒၣ်ဝဲန့ၣ် တမ့ၢ်လၢအကသ့ဘၣ်ယၢၤ ယဆိကမိၣ်ကကန့ၣ်. အဃိန့ၣ် ပှၤသ့ၣ်တဖၣ်န့ၣ် ဟဲက့ၤထူၣ်ဖျဲးထီၣ်သ့လၢကျဲကကလဲၣ်. ယဆိကမိၣ်သးယိၤသုးသ့ၣ်တဖၣ်သနာ်က့ ကဘၣ်သမံသမိးအါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်စ့ၢ်ကီး 32 ဂၤညါ ပီးလီၤသးခံအံၤန့ၣ် မ့တမ့ၢ်လၢပှၤပျၢ်က့ၤဘၣ် ယဆိကမိၣ်သးလၢစံၣ်ဖျိးထီၣ်တမ့ၢ်တၢ်လၢညီဘၣ်. အဂီၤပာ်ဒူၣ်သ့ၣ်တဖၣ်န့ၣ် နဖုထီၣ်ဃီ ဒီတနံၤ နဖုထီၣ်နပာ်ဘၣ်ယၢၤ. အဃိသတးဒီးန့ၣ် တၢ်တခါအံၤမ့ၢ်တၢ်ဂ့ၢ်တခါလၢလီၤဆိကမိၣ်ဒိၣ်မး မ့တမ့ၢ်ဘၣ်ခီန့ၣ် မ့ၢ်ပှၤပျၢ်ဟုၣ်ထီၣ်ကွံာ် အသုဝဲသ့ၣ်တဖၣ်ခီဧါ တဲတသ့ဘၣ်. အခီပညီန့ၣ်ဒီး တၢ်ဖံးတၢ်မၤကစၢ်သ့ၣ်တဖၣ်န့ၣ် ခီဖျိလၢအဝဲဒၣ် BGF မ့ၢ်ဂ့ၤ DKBA မ့ၢ်ဂ့ၤ ဆီၣ်သနံးအသုဝဲသ့ၣ်တဖၣ်နးထီၣ်နးထီၣ်ဘျီ ကနၣ်တၢ်တခါဒုးတပျံၤလၢၤဘၣ်. မ့ၢ်အိၣ်ကတံာ်တံာ်န့ၣ်ဒုး တကဲထီၣ်တၢ်ဖံးတၢ်မၤလၢၤဘၣ်အဃိသတး မ့ၢ်ပျၢ်ထူၣ်ဖျဲးဟုၣ်ကွံာ် အပျဲၢ်သ့ၣ်တဖၣ်ခီဧါ တဲတသ့ဘၣ်. အဝဲန့ၣ်အိၣ်ဒၣ်ယနီၢ်ကစၢ်ဒၣ်ယဲ ယတၢ်ဆိကမိၣ်တၢ်လီၤ. ပှၤလၢအသ့ၣ်ခီသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ မ့ၢ်အိၣ်ဖုးတဂၤဂၤဒီး ခွဲးဟူးခွဲးတံၢ်လီၤသးက့ ယဘၣ်သးသ့ၣ်ညါက့နၤနီၤ အသုဝဲသ့ၣ်တဖၣ်န့ၣ် ထူၣ်ဖျဲးထီၣ်သ့လၢကျဲကကလဲၣ်. မ့မ့ၢ်ဒ်သိးလၢအပူၤကွံာ် ပှၤလၢထူၣ်ဖျဲးထီၣ်သ့ၣ်တဖၣ်န့ၣ် ဒ်သိးဒီးပသ့ၣ်ညါအသိးန့ၣ်ဒီး ခီဖျိလၢယိၤတကပၤ ဆဲးကျိးဆဲးကျၢဒီး ပှၤဘၣ်မူဘၣ်ဒါလၢန့ၣ်တကပၤ ဝံၤဘျီန့ၣ်ဒီး ပထံၣ်ဘၣ်လၢ ခီဖျိလၢတၢ်မၤသကိးဒ်န့ၣ်အဃိန့ၣ်ဒီး ဘၣ်တၢ်မၤထူၣ်ဖျဲးထီၣ်ကွံာ်အသုဝဲသ့ၣ်တဖၣ်ဒ်န့ၣ် ပထံၣ်ဘၣ်အိၣ်ဝဲဒၣ်စ့ၢ်ကီး, ပထံၣ်ဘၣ်အိၣ်ဝဲဒၣ်စ့ၢ်ကီး. ခီဖျိလၢပှၤမၤစၢၤသုဝဲသ့ၣ်တဖၣ်လိၤလိၤလီၤ အိၣ်ဒီးအမံၤအသၣ် စီၤဝဲန့ၣ် နီၢ်ဝဲန့ၣ်, မ့မ့ၢ်ကန့ၣ်ခီန့ၣ် ပှၤပျၢ်ကွံာ်န့ၣ် ပှၤကဘၣ်ဆဲးကျိးဒီးယိၤ, ပှၤကဘၣ်တဲကျၢၤယိၤဧၢ ပှၤသ့ၣ်တဖၣ်အံၤန့ၣ် ကဘၣ်တၢ်ပျၢ်ကွံာ်အီၤ လၢတၢ်လီၢ်အဝဲအံၤ ဝံၤဘျီန့ၣ် ထံကီၢ် အပှၤထံဖိကီၢ် အပှၤထံဖိကီၢ်ဖိလၢဘၣ်တၢ်ပျၢ်ကွံာ်အီၤသ့ၣ်တဖၣ်န့ၣ် အခၢၣ်စး ကဘၣ်ဟဲဟံးဝဲဒၣ် လၢယိၤပှၤဘၣ်မူဘၣ်ဒါအစုပူၤတတီၤကဒီး, အခီပညီန့ၣ် ပှၤသ့ၣ်တဖၣ်မ့ၢ် Indonesia, မ့မ့ၢ် Indonesia န့ၣ် အခီပညီန့ၣ် ယိၤပှၤဘၣ်မူဘၣ်ဒါကဘၣ်ဒုးသ့ၣ်ညါ Indonesia အမီၤသီလၢအိၣ်လၢဘီကီးပူၤ လၢပှၤကပျၢ်ထူၣ်ဖျဲးထီၣ်ကွံာ် နပှၤထံဖိကီၢ်ဖိ 32 ဂၤ လၢသူမှဲကၢၢ်ခိၣ်လီၤ. အဃိသတးဒီး Indonesia ကဘၣ်ပျၢ်လီၤအပှၤသ့ၣ်တဖၣ် ကဘၣ်ဟဲဟံးန့ၢ်က့ၤအပျဲၢ်, ဘၣ်ဆၣ်သနာ်က့အံၤသ့ၣ်တဖၣ်တမ့ၢ်ကန့ၣ်ဘၣ်, ဟဲက့ၤခီဟုၣ်ဒၣ်ဝဲလီၤ. အဃိသတးန့ၣ် ပှၤသ့ၣ်တဖၣ်မ့ၢ်အမၤတၢ်လၢ online ပူၤ, မ့ၢ်မၤတၢ်လၢ online ပူၤ ပှၤပျၢ်ကွံာ်အီၤတမ့ၢ်တၢ်လၢအညီဘၣ် ဒ်သိးယတဲန့ၣ်လီၤ. အိၣ်ကစံၣ်ဖျိးကမၤဟုၣ်ဒၣ်ဝဲန့ၣ် အလဲၤသးတသ့ဘၣ်. မ့တမ့ၢ်ဘၣ်ဃီန့ၣ် မ့ၢ်အမၤတၢ်ဖဲလဲၣ်တတီၤလဲၣ်, တအိၣ်လၢ online ပူၤဘၣ်ဃီဧါ, တမ့ၢ်လၢ online တၢ်လံၣ်အီၣ်လီအီၣ်လီဘၣ်ဃီဧါ, အိၣ်လၢတၢ်လီၢ်အဂၤဃီဧါ, တဲတသ့ဘၣ်. အဝဲအံၤန့ၣ်အိၣ်ဒၣ် ယဒုးအိၣ်ထီၣ်ဝဲဒၣ်တၢ်သံကွၢ်တၢ်လီၤ. အဝဲအံၤန့ၣ်ဒီး တမံၤတလၢ်ဂ့ၤလၢပသးခုလီၤ. လၢအသုဝဲသ့ၣ်တဖၣ်ဟဲက့ၤစံၣ်ဃီၤလၢယတကပၤလံ. ယဆိကမိၣ်သးလၢပှၤကဆဲးကျိးဆဲးကျၢက့ၤဒီး Indonesia အဝဲဒၣ် ပဒိၣ်ပပှၢ်သ့ၣ်တဖၣ် ဒ်သိးဒီးကဟဲအုၣ်ကီၤက့ၤဝဲဒၣ်ပှၤထံဖိကီၢ်ဖိသ့ၣ်တဖၣ် 32 ဂၤအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.